ข้าวกล้อง ข้าวธรรมดา ทุ่งไงเนี่ย ใส่เพิ่มหนึ่งช้อนนะพวกไอ้ เข้ามาอย่างเดียวอะ ฮะ ชิมยัง น้ำจิ้มชิมยัง อะไร น้ำปลา น้ำปลาเหรอ น้ำปลาเมื่อกี้ใส่แค่สองช้อนอะ มัน ဝ့ၢ်ဝဲဒုးမၤဒၣ်လီၤ အီၣ်မၤဒၣ်လီၤ ဝဲဖုၣ်မၤဒ်လီၤ ဘၣ်ဖိဒၣ်န့ၣ် ဟဲကလဲၤကိးဒၣ် ဘၣ်န့ၣ် ဟဲတဝီကိးဟဲန့ၣ်န့ၣ် မုၢ်ကလဲၤပှၤဟံးလၢန့ၣ်တံၢ်ဒၣ် ဘၣ်ဖိလၢဆီဘၣ်မူနီၢ်လံ ဝဲ အီၣ်မၤဒၣ် โอเค မၤဒၣ်ကဒီး ဝ့ၢ်နီၢ်တၢ်ဘၢဘၢနဂ့ၢ်ဝဲယၤ ဂ့ၢ်ဝဲဖုၣ် တၢ်အံၤနသ့ၣ်ညါ ယိၤပာ်ကွၢ်ယလဲၣ် နသ့ၣ်ညါ နအီၣ်ဘျီကၠူၣ်န့ၣ် အီၣ်နီတဘျီ တၢ်အီၣ်ကျါအံၤ ပထံၣ်အီၣ်ဒီးခဲနီၢ်ခီ ပအိၣ်ဝဲအံၤ ပအိၣ်လၢပှၤကညီကျါန့ၣ် ပထံၣ်လၢအံသးအီၣ်လီၤ ကဲ ဘံၣ်ဟီ ဟ့ၣ်အီၣ်ဒီး ဘၣ်တကိးဒီး ကဲ နအီၣ်ကဲနဂ့ၢ်ထီၣ်ဘၣ်ယၤ ဟဲ တၢ်ခါအံၤမ့ၢ်တလဲၤညါအီၤ တၢ်ခါမ့ၢ်တလဲၤညါ တၢ်ခါမ့ၢ်တလဲၤညါအံၤ ဟဲကျီညါ အီၣ်ဆၢကွၢ်နီၤ ကျီညါဒီးမ့ၢ်တလဲၤညါန့ၣ် တၢ်ခါကိးမတၤလဲၣ်အံၤ တၢ်ခါအကဖုဂ့ၤ တၢ်ခါအသူၣ် အကွဲကၠူၣ်ထံၣ်လၢယိၤအံသးအီၣ်မး မၤဒီးပှၤခံ အီၣ်ဒီးကွၢ် အီၣ်ဒီးကွၢ် မၤတၢ်ဒီးယဲ ထံဆးတနၤကျါ ထံဆးတနၤကျါ ဝံၤလီၤတံၢ် မုၢ်နိတဲဝဲ ထီၣ်လၢညၣ်ကမး ယနီၣ်ယဝဲ တၢ်ပူၤလၢဖဲစးအီၣ်ဝဲဝံၤဝဲ ဘၣ်အီၣ်တၢ်ဒီးလီၤ နတၢ်န့ၣ်လိၣ်တကိးမ့ၢ်နတၢ်န့ၣ် နအိၣ်ဒီးတကိးဒံးဘၣ်ဒီးလိၣ်ညါနီၤ နတဲနတဲတအီၣ်တဘၣ်ဘၣ်န့ၣ် ယကွၢ်ဒီးယထးခိၣ်ထံထီၣ်နတၢ် ယစးအီၣ်ကဲယၤ အဘိၣ်ဝဲ အဘိၣ်ဝဲသူၣ် အီၣ်ပှၤခံမး ဟီဒိၣ်ဝံၤက့ၤမး အီၣ်ဝဲ ထံဆးယၤ လီၤတံၢ်ယၤနီၤ ဝဲ ဝဲယမ့ၢ်တလဲၤညါလီၤတံၢ် အါ ဝံၤက့ၤဆး တၢ်ဟ့ၣ် အကိးဝဲ အကဖု ယိၤကီးဖးခံလံဝဲ 30 ปี အီၣ်ဒီးအီၣ်ကကးလီၤအံၤ မ့ၢ်တဘျီတဲအီၤ တနံၤညါအံၤ မၤအီၣ်လီၤ ဖးခံလံ 30 กีบ အီ နတၢ်အံၤအကဲ တၢ်က့ညါမ့ၢ်န့ၣ် တၢ်က့ညါ တၢ်က့ညါကထၢ 30 တၢ်ဒိၣ် တၢ်ဒိၣ်န့ၣ် တၢ်ဒိၣ် တၢ်ဒိၣ် တၢ်က့ညါကထၢ 30 ဝဲယၤအံၤ အီၣ်ကလဲၣ် ဝံၤဒိၣ် ဟဲဒိၣ်ဒိၣ် ပှၤကညီ ဝဲ ထံဆးလီၤတံၢ်ဝဲ အံၤဘၣ်ဃးဃုာ်ဒီးအ့ၣ်ခါအီၤ အံၤစးမၤအ့ၣ်ခါဒံး ဝဲ ဝံၤဒိၣ်ဒိၣ် ဟဲဒိၣ် ဟါ မ့ၢ်တလၢညါနီၤ ကျီညါ မ့ၢ်တလၢတူၢ် မ့ၢ်တလၢတူၢ် တၢ်ဃးဃုာ်အ့ၣ်ခါ ဟဲယမနုၤက့ၤနၤ နဝဲ တၢ်ဒိးတၢ်ဒီးဘျီဘျီဃုာ်လီၤ ဝံၣ်ပှၢ် တၢ်ဒိးတီလဲၤလဲၤလဲၤ ဝံၣ်အိၣ်ဝဲတၢ်ဒိၣ် အိၣ်န့ၣ်က့ၤပၢ်တၢ်ကသံၣ် အီၣ်ကးနီၤ အီၣ်ကးကး ပှၤနဘူၣ်တၢ်ခါတၢ်နၤ တၢ်ဘူၣ်လၢဖဲစးအီၣ်ဝံၤ နမူဒီး ကဲ အီ တမုၢ်တကိးအိၣ်လၢယိၤလၢဘိၣ်နီၤ မ့ၢ် ထံၣ်တၢ်အီၣ်ယဲခါဒုး အဒိဝဲဒၣ်လီၤ မ့ၢ်ဘၣ်သးမၤအီၣ်မၤအီၣ်ပၠးအခံလီၤ မၤအီၣ်ပၠးဝဲ ပထံၣ်လၢပူၤကွံာ် ထံၣ်လၢဖးအံသးအီၣ်ဝဲလီၤ ခဲဒုးမၤပၠးဝဲ ပအီၣ်ပၠးဝဲတၢ်ဝံၤညါ လီၤတံၢ်နီၤ ဟဲဒိၣ်ဒိၣ်ဝံၤဒိၣ်ဒိၣ် အီၣ်ကပၢၤထီၣ် ထံၣ်လီၤ အိၣ်လၢယံၤဖိ ဒီပုၢ်ဝဲၢ်ကိးဂၤကိးဟးအီၣ်ဒီး အီၣ်တကိး အီၣ်တကိး အဝဲ ယကိးလၢစဲကၠူၣ် ပှၢ်ဝံပှၢ် နနီၣ်ဘျဲလီၤ ဟါ ပှၢ်ဝံပှၢ် လီၤတံၢ် ကျီညၣ် မဲာ်တဲးလဲးညၣ် စီၤကၠူၣ်နီၤ ပှၤကညီဖိအီၣ်ဝဲအိၣ်လၢယံၤအိၣ်လၢဘိး မ့ၢ်မုၢ်သးအီၣ်န့ၣ် ဟဲက့ၤဖဲဖဲအံၤ မၤအီၣ်သ့နီၤ အဝဲဒၣ် clip တခါအံၤန့ၣ် video တခါအံၤန့ၣ် ကပတုာ်ဝဲဒၣ်ပှဲၤပှဲၤလီၤနီၤ ဘၣ်စံးဘျုးစံးဘျုးဖှိၣ် စံးဘျုးစံးဖှိၣ်ဘၣ်ဒီပုၢ်ဝဲၢ်မုၣ်ခွါကိးဒံကိးဂၤဒဲးလၢအကွၢ်ဒီး clip တခါအံၤန့ၣ် မ့ၢ်ဘၣ်သး ကွၢ်ဘၣ်သးဒ်န့ၣ် ဟ့ၣ်ဂံၢ်ဟ့ၣ်ဘါ အဝဲဒၣ်တၢ်တနံၤညါအံၤနီၤ กดไลค์ กดแชร์ กด Subscribe ဟ့ၣ်အီၤက့ၤနီၤ တၢ်ဘျုး.